ဟါလၢအဂ့ၤ တမူတကိးသ့ၣ်တဖၣ်နီၤ, ဖဲမဆါကၢၤနီၤ ယဖးဝဲဒၣ်တၢ်ကစီၣ်တခါနီၤ, ယဒုးသ့ၣ်ညါတမူတကိးသ့ၣ်တဖၣ်ဘၣ်ဃးဒီး အဝဲဒၣ်ပှၤကီၢ်ပယီၤဖိတဂၤနီၤ အမံၤဝဲဒၣ်လၢစီၤအူနီၤ မၤတရီတပါဝဲဒၣ်ဖိသၣ်မုၣ်သးအိၣ်ဝဲဒၣ် 12 နံၣ်တဂၤနီၤ, ဒီးဖိသၣ်မုၣ်န့ၣ် အမိၢ်ပၢ်လဲၤတၢၣ်ဝဲဒၣ်လၢပၢၤကီၢ်နီၤ, ဘၣ်ဆၣ်နာ်က့ဒီးစီၤအူန့ၣ် တုၤမ့ၢ်လၢသ့ၣ်ညါဝဲဒၣ်ဖိသၣ်မုၣ်တဂၤန့ၣ် အမိၢ်အပၢ်လဲၤတၢၣ်အီၤလၢပၢၤကီၢ်ဘျီန့ၣ် သးတမုာ်ဘၣ်နီၤ, အဃိသတးဒီးန့ၣ်ဒီး အဝဲဒၣ်တဲဝဲဒၣ်လၢသးကဟဲက့ၤမၤသံမၤဆါကဒါက့ၤဖိသၣ်မုၣ်တဂၤဒီးအမိၢ်အပၢ်သ့ၣ်တဖၣ်နီၤ, အဃိသတးဒီးဖိသၣ်မုၣ်အမိၢ်ပၢ်န့ၣ် အိၣ်ဝဲဒၣ်လၢအလီၢ်အကျဲ လၢအလီၢ်လီၢ်န့ၣ်တဘူၣ်လၢၤဘၣ်, အဃိသတးဒီးန့ၣ်ဒီး ဘၣ်လဲၤစံၣ်အိၣ်ခူသူၣ်က့ၤဝဲဒၣ်လၢအတမူအတကိးအကျါန့ၣ်လီၤ. နီၤ ဘၣ်ဃးဒီးတၢ်ကစီၣ်တခါအံၤန့ၣ်နီၤ Thairath Online ကွဲးလီၤကဒီးဝဲဒၣ် ဖဲမုၢ်ဟါလီၤ ဖဲမုၢ်ဟါလီၤအံၤလီၤ. နီၤ ဖဲတနံၤညါအံၤ ဖဲ 28 5 2020 နီၤ ဖဲမုၢ်ဃ့ၢ်လီၤ 5 နၣ်ရံၣ် 45 ပနံး နီၤ ကွဲးလီၤဝဲဒၣ်တၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ် တဲဝဲဒၣ် รวบซออูขาใหญ่พม่า ลักพาเด็ก 12 ปี ข่มขืนยับ 5 วัน พร้อมขู่ฆ่า နီၤ တဲဝဲဒၣ်လၢဖီၣ်စီၤအူ နီၤ mafia ပယီၤတဂၤအံၤန့ၢ်လံ နီၤ အတၢ်ကမၣ်န့ၣ် မ့ၢ်ဝဲဒၣ်လၢ နီၤ ကွဲန့ၢ်လွဲန့ၢ်ဝဲဒၣ်ဖိသၣ်မုၣ် 12 နံၣ်တဂၤ ဒီးက့ၤမၤတရီတပါဝဲဒၣ် 5 သီန့ၣ်လီၤ. နီၤ အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်ဒ်န့ၣ် နီၤ ဘၣ်တၢ်ဖီၣ်အီၤချုးလံ နီၤ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ နီၤ ဒီမါဝၤခံဂၤ နီၤ ကဲဝဲဒၣ်ပှၤမၤတၢ်ဖိ နီၤ ပှၤဟဲဖံးတၢ်မၤတၢ်လၢကီၢ်ကၠီၣ်တဲၣ်ပူၤ နီၤ ကွဲထီၣ်ဝဲဒၣ်အဖိမုၣ် 12 နံၣ်တဂၤ နီၤ လဲၤတၢၣ်ဝဲဒၣ်လၢပၢၤကီၢ်အရူ ဖဲပၢၤကီၢ်ရူန့ၣ် ကိးဝဲဒၣ်လၢ ทุ่งตะโก จังหวัดชุมพร အတၢ်ပၢ နီၤ ဖဲလၢတဲဝဲဒၣ်ပိာ်ခွါတဂၤအမံၤဝဲဒၣ်လၢစီၤအူသးအိၣ်ဝဲဒၣ် 35 နံၣ် နီၤ ကွဲကွံာ်ဝဲဒၣ်ဖိသၣ်မုၣ်တဂၤအံၤ 5 သီ က့ၤမၤတရီတပါဝဲဒၣ်ဝံၤဘျီန့ၣ် နီၤ က့ၤပဲတ့ၢ်ကွံာ်ဝဲဒၣ်လၢကျဲကပၤ နီၤ ဘူးလီၤဝဲဒၣ်သးဒီး ทุ่งตะโก အလ့ၣ်မ့ၣ်အူသန့န့ၣ်လီၤ. နီၤ ဒီးဖိသၣ်အမိၢ်အပၢ်န့ၣ် နီၤ ဟးဃုထံၣ်က့ၤဝဲဒၣ် အဖိတဂၤအံၤဝံၤဘျီန့ၣ် နီၤ လဲၤဝၢ်လီၤတၢၣ်ဝဲဒၣ်လၢပလံးယဲသါလၢပၢၤကီၢ်အအိၣ်န့ၣ်လီၤ. နီၤ အဃိသတးဒီးန့ၣ် တဲဝဲဒၣ် တုၤန့ၣ်ဖဲန့ၣ်ဝံၤအလီၢ်ခံဘျီန့ၣ်ဒီး ဖိသၣ်အမိၢ်အပၢ်န့ၣ်ဒီး အိၣ်ဝဲဒၣ်လၢအဒၢးအလီၢ်တဘူၣ်လၢၤဘၣ် နီၤ လဲၤအိၣ်ဝဲဒၣ်ဆူပှၤဂၤအအိၣ်န့ၣ်လီၤ. နီၤ လၢတူၢ်ရ့ကျိာ်တၢ်လီၢ်တတီၤ လဲၤအိၣ်ဝဲဒၣ်ဖဲန့ၣ် နီၤ ခီဖျိလၢတဲဝဲဒၣ်စီၤအူန့ၣ် တီၢ်သံတီၢ်ဆါဝဲဒၣ် နီၤ ဒူၣ်ဖိထၢဖိတဒူၣ်အံၤ နီၤ အဃိသတးဒီးန့ၣ် တဲဝဲဒၣ်တၢ်လၢစီၤအူအံၤန့ၣ် ဘၣ်တၢ်သ့ၣ်ညါအီၤလၢပှၤကီၢ်ပယီၤဖိအါမး နီၤ ပှၤကီၢ်ပယီၤဖိသ့ၣ်ညါအါမး ဒီးအပူၤကွံာ်အဝဲဒၣ်မၤတၢ်ဒီးပၢၤကီၢ် ယိၤအပၢၤကီၢ်စ့ၢ်ကီး အတၢ်မၤန့ၣ် တမ့ၢ်တၢ်မၤလၢအဒိၣ်ထီနီတမံၤဘၣ် အိၣ်ဒၣ်တၢ်ကဲစကပျးတၢ်လီၤ. နီၤ အိၣ်ဒၣ်တၢ်လၢကဲပှၤကတိၤကျိာ်ထံတၢ်တၢ်လီၤ. အဃိသတးန့ၣ် တဲဝဲဒၣ်တၢ်တနံၤညါအံၤ ဖဲ 28 သီ နီၤ မုၢ်ဃ့ၢ်လီၤ 2 နၣ်ရံၣ်တခီန့ၣ် နီၤ ပၢၤကီၢ် ဖဲတၢ်လီၢ်ကိးဝဲဒၣ်လၢ ทุ่งตะโก အပၢၤကီၢ်ရူန့ၣ် ပာ်ဖျါထီၣ်ဝဲဒၣ် နီၤ ပာ်ဖျါထီၣ်ဝဲဒၣ်လၢအဝဲဒၣ် ဒူၣ်ဖိထၢဖိတဒူၣ်နီၤ အပၢ်န့ၣ်မံၤဝဲဒၣ်လၢ ဆဲ အမိၢ်န့ၣ်မံၤဝဲဒၣ်လၢ ဆူ နီၤ ကွဲဝဲဒၣ်အဖိမုၣ် အသးအိၣ် 12 နံၣ်တဂၤန့ၣ် လဲၤတၢၣ်ဝဲဒၣ်လၢပၢၤကီၢ်ရူ နီၤ လၢတဲဝဲဒၣ်မၢလူၤဖီၣ်န့ၢ်ကွၢ်ပှၤမံၤလၢစီၤအူတဂၤထံၣ် နီၤ မ့ၢ်လၢတဲဝဲဒၣ် ကွဲန့ၢ်လွဲန့ၢ်ဝဲဒၣ်သးဖိမုၣ် တဲဝဲဒၣ်ကလဲၤဃုန့ၢ်ဝဲ အတၢ်ဖံးတၢ်မၤ ဝံၤဘျီန့ၣ် နီၤ မၤတရီတပါဝဲဒၣ် တၢ်က့ၤကွဲဝဲဒၣ် 5 သီန့ၣ်သ့န့ၣ် နီၤ မၤတရီတပါဝဲဒၣ်ဖိသၣ်မုၣ်တဂၤအံၤ နီၤ တၢ်ကစီၣ်န့ၣ်ကွဲးဖျါဝဲ တဲဝဲဒၣ်မၤတရီတပါဝဲဒၣ်န့ၣ် လွံၢ်ဘျီ နီၤ ဝံၤဘျီန့ၣ် က့ၤပျၢ်ကွံာ်ဝဲဒၣ်ဖဲ ทุ่งตะโก အလ့ၣ်မ့ၣ်အူသန့အကပၤန့ၣ်လီၤ. နီၤ ပၢၤကီၢ်ဖဲန့ၣ်န့ၣ် ဖဲ ทุ่งตะโก အပၢၤကီၢ်န့ၣ် ပာ်ဖျါဝဲဒၣ် နီၤ အမံၤဝဲဒၣ်လၢ พันตำรวจเอกสิทธิพร နီၤ ပာ်ဖျါဝဲတဲဝဲဒၣ်ဖဲတနံၤညါအံၤ မုၢ်ထူၣ်န့ၣ် နီၤ ပှၤတဲဘၣ်ပၢၤကီၢ်သ့ၣ်တဖၣ်န့ၣ် လၢပှၤထံၣ်ဝဲဒၣ်စီၤအူ နီၤ ပှၤလၢအမၤတရီတပါဝဲဒၣ်ဖိသၣ်မုၣ်တဂၤအံၤန့ၣ် နီၤ မၤတၢ်လၢ အဝဲဒၣ် တူၢ်ရ့သၣ်အလီၢ်တတီၤ နီၤ လၢတၢ်လီၢ်န့ၣ်ကိးဝဲဒၣ်လၢ อำเภอหลังสวน จังหวัดชุมพร အအိၣ်ကၠီၤကၠိလိာ်သးဒီးအဝဲဒၣ် ทุ่งตะโก အပၢၤကီၢ်ရူန့ၣ် ထဲအကံလိ 10 လီၤ တဲဝဲဒၣ် ပှၤထံၣ်ဝဲစီၤအူတဂၤန့ၣ် မၤတၢ်ဖဲန့ၣ် နီၤ တုၤမ့ၢ်လၢနၢ်ဟူဘၣ်ဝဲဒၣ်တၢ်ကစီၣ်ကန့ၣ်ဘျီဒီး ဒီးတၢ်ပှၤလဲၤတၢၣ်ဝဲဒၣ်လၢပၢၤကီၢ်ဒီး နီၤ ပၢၤကီၢ်သနာ်က့ဒီးတမံခ့မံတပ့ၤဘၣ် ကွဲလီၤဝဲဒၣ်သးတဆှၢညီန့ၣ် လဲၤဝၢ်လီၤဖီၣ်ဝဲဒၣ်စီၤအူတဂၤန့ၣ်နီၤ. တၢ်ကစီၣ်န့ၣ်ကွဲးဝဲဒၣ်လၢ สามารถจับกุมตัวได้โดยละม่อม နီၤ တဲဝဲဒၣ် လဲၤဖီၣ်ချုးဝဲဒၣ်မုၢ်ကဆူလီၤ. အခီပညီစီၤအူန့ၣ် တဂဲၤပျုၢ်တဂဲၤဆှးဘၣ်နီၤ, တစံၣ်တမှံစံၣ်ကၠီၤကျီၤဘၣ်နီၤ, တအိၣ်ဒီးတၢ်တြီပၢၤကီၢ်လၢလဲၤဖီၣ်အီၤနီတမံၤဘၣ်နီၤ. အခီပညီပှၤလဲၤဖီၣ်န့ၢ်အီၤမုၢ်ကဆူန့ၣ်လီၤ. နီၤ ပၢၤကီၢ်ခိၣ်တဂၤအံၤနီၤ ပာ်ဖျါထီၣ်တဂၤဃီလၢယကိးထီၣ်မံၤမ့ၢ်ကီး พันตำรวจเอกสิทธิพร န့ၣ် ပာ်ဖျါထီၣ်တဲဝဲဒၣ်လၢ စီၤအူတဂၤအံၤန့ၣ် တုၤမ့ၢ်လၢပှၤဖီၣ်အီၤချုးဘျီန့ၣ် အလံာ်အုၣ်သးတဘ့ၣ်မးတအိၣ်ဘၣ် တဲဝဲဒၣ်နီၤ. ယိၤတဲဝဲဒၣ်လၢ ผู้ต้องหาไม่มีเอกสารหลักฐานการเข้าเมือง နီၤ, အလံာ်အလဲၢ်လၢဟဲဝဲနုာ်ဟဲအိၣ်ဆိးလၢယိၤကီၢ်န့ၣ် တၢ်တအိၣ်နီတမံၤဘၣ်နီၤ. မ့မ့ၢ်တၢ်ကမၣ်လၢမၤတရီတပါဝဲဒၣ်ဖိသၣ်မုၣ် 12 နံၣ်တဂၤအံၤန့ၣ် စီၤအူတဲဝဲဒၣ်သးတထီၣ်ဘၣ်နီတစဲးဘၣ်စ့ၢ် တဲဝဲဒၣ်နီၤ, သးတဖီၣ်ဘူးဘၣ်နီတစဲးဘၣ်. ဘၣ်ဆၣ်နာ်က့ဒီးတဘၣ်တၢ်နီတမံၤဘၣ် ပၢၤကီၢ်တဲဝဲဒၣ် ဟ့ၣ်ဆိအီၤတၢ်ကမၣ်ဒ်အံၤနီၤ. အတၢ်ကမၣ်န့ၣ် တဲဝဲဒၣ်လၢ ယိၤသူဝဲဒၣ်လၢ แจ้งข้อกล่าวหาพรากผู้เยาว์ไปเสียจากบิดามารดา နီၤ. တၢ်ကမၣ်န့ၣ် တဲဝဲဒၣ် နထုးဖးဝဲဒၣ်နီၤ ပှၤဖိသၣ် နထုးဖးကွံာ်အီၤဒီးအမိၢ်အပၢ်, အဝဲန့ၣ်တၢ်ကမၣ်တိခိၣ်တထံၣ်နီၤ. ခံထံၣ်တထံၣ်န့ၣ် တဲဝဲဒၣ်ဟဲဝဲနုာ်လီၤလၢယိၤကီၢ်ပူၤ လၢအကမၣ်တၢ်သိၣ်တၢ်သီ အခီပညီနဟဲဝဲနုာ်ဝဲဒၣ် လၢတဘၣ်ဘျိးဘၣ်ဒါဘၣ်န့ၣ်လီၤ. အစှၤကတၢၢ်န့ၣ် ပၢၤကီၢ်ဟ့ၣ်အီၤတၢ်ကမၣ်, ပၢၤကီၢ်ဟ့ၣ်ဝဲဒၣ်စီၤအူတဂၤန့ၣ် အတၢ်ကမၣ်ခံထံၣ်န့ၣ်လီၤ. မ့မ့ၢ်တၢ်ကမၣ်လၢမၤတရီတပါဖိသၣ်မုၣ်တဂၤအံၤန့ၣ် ဘၣ်အိၣ်ခိးဒံးတၢ်ဆၢကတီၢ်ခံသီဒီးသၢသီ, ခါခါအံၤ ပှၤလဲၤမၤကွၢ်ဝဲဒၣ်ဖိသၣ်မုၣ်တဂၤန့ၣ် လၢတၢ်ဆါဟံၣ်လံနီၤ. အခီပညီပှၤမ့ၢ်ထံၣ်ဝဲဒၣ်အဒၢလီၢ် ဟးဂူာ်ဟးဂီၤဘၣ်ဒိဘၣ်ထံး စီၤအူအတၢ်ကမၣ်ထီၣ်တပျၢ်ဃီလီၤ. နီၤ တၢ်လၢဖိသၣ်စှၤနၢ 15 နံၣ်န့ၣ်ဒုး တၢ်ကမၣ်ပှၤမ့ၢ်ဟံးနၤလၢအဒိၣ်ကတၢၢ်သပှၢ်ကတၢၢ်န့ၣ် နဘျးကုာ်ပူၤနံၣ် 10 လၢအဖီခိၣ်နီၤ. အဝဲန့ၣ် နီၤ ပၢၤကီၢ်ခိၣ်တဲဝဲဒၣ်လၢတဘၣ်တၢ်နီတမံၤဘၣ်နီၤ. ပကလဲၤမၤကွၢ်ဖိသၣ်မုၣ်တဂၤအံၤ, ပမ့ၢ်ထံၣ်န့ၢ်ဖိသၣ်မုၣ်တဂၤအံၤ ဘၣ်တၢ်မၤတရီတပါအီၤသပှၢ်ကတၢၢ်န့ၣ် ပကဟဲဟ့ၣ်အါထီၣ်ကဒီးဝဲဒၣ်စီၤအူတဂၤအံၤန့ၣ် အတၢ်ကမၣ်တဘျီကဒီးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ပိာ်ထွဲထီၣ်ဝဲဒၣ်အခံနီၤ လၢ mafia ပှၤကီၢ်ပယီၤဖိတဂၤနီၤ အဝဲဒၣ်ဆဲးဒူဆဲးဃိၤဆဲးကဖိဆဲးသးလၢပှၤဖီခိၣ်နီၤ အခီပညီန့ၣ်ဒီး ပာ်သးလၢမ့ၢ်ပှၤတဂၤလၢအိၣ်ဒီးတၢ်စိအိၣ်ဒီးတၢ်ကမီၤနီၤ ဒီးလွဲန့ၢ်ကွဲန့ၢ်ဝဲဒၣ်ဖိသၣ်မုၣ်တဂၤ တဲဝဲဒၣ်လၢကလဲၤဃုန့ၢ်ဝဲဒၣ်တၢ်ဖံးတၢ်မၤ ဘၣ်ဆၣ်သနာ်က့ဒီး ဖိသၣ်အမိၢ်အပၢ်တဲဝဲဒၣ်လၢ စီၤအူတဂၤအံၤန့ၣ် မၤတရီတပါဝဲသးဖိ လၢတၢ်ဆၢကတီၢ်ယဲၢ်သီအတီၢ်ပူၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢ Thairath Online ကွဲးဖျါထီၣ်ကဒီးက့ၤဝဲဒၣ်ဘၣ်ဃးဒီး စီၤအူအဂ့ၢ်အကျိၤလၢဘၣ်တၢ်ဖီၣ်အီၤချုးလံ လၢတၢ်တနံၤညါအံၤ အဃိသတးဒီး ယဒုးသ့ၣ်ညါကဒါက့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်န့ၣ်လီၤ. ဒ်သိးဒီး တၢ်ကစီၣ်တခါအံၤ သုကသ့ၣ်ညါထွဲဘၣ်အီၤ အဃိသတးဒီးတဟါညါအံၤ မ့ၢ်ဝဲဒၣ်တၢ်ကစီၣ်ထဲတခါ တနၤညါအံၤဝံသးစူၤ မ့ၢ်တၢ်ကစီၣ်ထဲတခါ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.